ဂီၤလၢအဂ့ၤကိးဂၤဒဲး, တၢ်ဘျုး အဆိန့ၣ် ယစံးဘျုးဘၣ်ကစၢ်ယွၤ လၢဟ့ၣ်ယၤတၢ်ခွဲးတၢ်ယာ် လၢမုၢ်ဂီၤဒီးနၣ်ရံၣ်ခဲအံၤ ဒ်သိးဒီးကဟ့ၣ်ခီဟ့ၣ်နီၤဘၣ်ကလုၢ်ကထါ, ဒီးဟ့ၣ်ဂံၢ်ဟ့ၣ်ဘါဘၣ်ဒံးယွၤပှၤဂီၢ်မုၢ်, တကးဒံးဘၣ်န့ၣ်န့ၣ် စံးဘျုးဘၣ်စ့ၢ်ကီး တၢ်အိၣ်ဖှိၣ်ခိၣ်နၢ်, တကးဒံးဘၣ်လီၤလီၤဆီဆီ တဂီၤညါအံၤ သးစၢ်သ့ၣ်တဖၣ်လၢဘၣ်မူဘၣ်ဒါသ့ၣ်တဖၣ် လၢဟ့ၣ်ခွဲးဟ့ၣ်ယာ်ယၤလၢမုၢ်ဂီၤဒီးနၣ်ရံၣ်ခဲအံၤစ့ၢ်ကီးန့ၣ်လီၤ. ဒီးမုၢ်ဂီၤဒီးနၣ်ရံၣ်ခဲအံၤန့ၣ်န့ၣ် တၢ်ဂ့ၢ်ခိၣ်တီ လၢယဃုထၢပာ်လီၤယဲဒၣ်န့ၣ်န့ၣ် မ့ၢ်ဝဲဒၣ် တၢ်ဆိၣ်ဂ့ၤအကျဲလၢပတဆိကမိၣ်န့ၣ်လီၤ. တၢ်ဆိၣ်ဂ့ၤအကျဲလၢပတဆိကမိၣ်န့ၣ်လီၤ. ပဝဲဒၣ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်န့ၣ် လၢပခိၣ်ပဃၢၤ ပဝဲဒၣ်တဂၤဒီးတဂၤ ပကဒဲကဒဲအဂီၢ်မ့ၢ်ဂ့ၤ, လၢပထံပကီၢ်အဂီၢ်မ့ၢ်ဂ့ၤ, လၢပဟံၣ်ဖိဃီဖိအဂီၢ်မ့ၢ်ဂ့ၤ, တကးဒံးဘၣ်န့ၣ် လၢပနီၢ်ပကစၢ်ဒၣ်ဝဲအဂီၢ်မ့ၢ်ဂ့ၤန့ၣ်န့ၣ် တၢ်လၢပမိၣ်န့ၢ်သးလီသ့ၣ်တဖၣ် ဒီးတၢ်လၢပလိၣ်ဘၣ်သ့ၣ်တဖၣ်န့ၣ်န့ၣ် ထီဘိဒီးထီဘိန့ၣ် ပတဲကစၢ်ယွၤ, ထီဘိဒီးထီဘိန့ၣ် ပဃ့ထုကဖၣ်လၢအအိၣ်ဒ်သိးဒီးပကဒိးန့ၢ်ဘၣ် တၢ်လၢပလိၣ်ဘၣ်သ့ၣ်တဖၣ်န့ၣ်လီၤ. ဒီးဘၣ်ဆၣ်သနာ်က့ဒီး ဖဲလၢပဃ့ဘါထုကဖၣ်တၢ် ဒီးကစၢ်ယွၤတစံးဆၢပတၢ်ထုကဖၣ် ဒီးပတဒိးန့ၢ်ဘၣ်တၢ်စံးဆၢ ဒ်ပဃ့အသိးအဆၢကတီၢ်န့ၣ်န့ၣ် တဘျီတခီၣ်န့ၣ် ပအိၣ်ဒီးတၢ်သူၣ်လီၤဘှံးတၢ်သးလီၤဘှါ တကးဒံးဘၣ်န့ၣ်န့ၣ် ပအိၣ်ဒီး ပတၢ်မုၢ်လၢ်စ့ၢ်ကီးန့ၣ် တဘျီတခီၣ်န့ၣ် လၢာ်ကွံာ်ဝဲဒၣ်န့ၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. ဒ်ပဃ့တၢ်အသိးန့ၣ်န့ၣ် ပမ့ၢ်တဒိးန့ၢ်ဘၣ် ဒီးကစၢ်ယွၤန့ၣ် မ့ၢ်တစံးဆၢပှၤ မ့ၢ်တဟ့ၣ်ပှၤဒ်ပဃ့အသိးဘၣ်ဆၣ်သနာ်က့န့ၣ်န့ၣ် အဝဲဒၣ်အိၣ်ကတဲာ်ကတီၤ တၢ်ဆိၣ်ဂ့ၤအကျဲလၢပနၢ်ပၢၢ်တသ့ ပထံၣ်တသ့န့ၣ်လီၤ. ဒ်ဝံယၡါယၤအဆၢဒိၣ် 55 အဆၢဖိ 8 ဒီး 9 န့ၣ်စံးဝဲဒၣ်လၢ အဂ့ၢ်ဒ်အံၤ, ယတၢ်ဆိကမိၣ်တမ့ၢ်ဘၣ်သုတၢ်ဆိကမိၣ်ဘၣ်, ဒီးသုကျဲတမ့ၢ်ဘၣ်ယကျဲဘၣ်, ယွၤစံးဝဲဒၣ်. အဂ့ၢ်ဒ်အံၤ, ဒ်မူခိၣ်ထီန့ၢ်ဟီၣ်ခိၣ်အသိး, ယကျဲထီန့ၢ်သုကျဲ, ဒီးယတၢ်ဆိကမိၣ်ထီန့ၢ်သုတၢ်ဆိကမိၣ်ဒ်န့ၣ်အသိးလီၤ. လံာ်စီဆှံတတီၤအံၤန့ၣ်န့ၣ် ဒုးထံၣ်ပှၤ, ဒီးဒုးသ့ၣ်နီၣ်ထီၣ်က့ၤပှၤလၢ ကစၢ်ယွၤအတၢ်ဆိကမိၣ် ဒီးကစၢ်ယွၤအကျဲန့ၣ်န့ၣ် တဒ်သိးဒီးပဝဲဒၣ် ပှၤကညီသ့ၣ်တဖၣ် ပတၢ်ဆိကမိၣ် ဒီးပကျဲသ့ၣ်တဖၣ်ဘၣ်. အဃိသတးန့ၣ်ဒီးန့ၣ် လၢပသးသမူအတၢ်လဲၤပူၤန့ၣ် ဖဲလၢပကွၢ်ဆၢၣ်မဲာ်ဘၣ်ဒီး တၢ်ကီတၢ်ခဲ ဒီးတၢ်အိၣ်သးလၢကမၤဟးဂီၤပသူၣ်ပသးဒီးပတၢ်မုၢ်လၢ်သ့ၣ်တဖၣ်ဆၢကတီၢ်န့ၣ်န့ၣ် ပသုတအိၣ်ဒီးတၢ်ကဒူးကဒ့ၣ်ဆိ ဒီးတၢ်ပာ်ဒ့ၣ်ပာ်ကမၣ်ဆိလၢကစၢ်ယွၤအဖီခိၣ်တဂ့ၤ. မ့ၢ်တခီန့ၣ်န့ၣ် ပကဒိးအးလီၤပသးလၢ အဝဲဒၣ်စုပူၤ ဒီးနာ်အတၢ်သုးတၢ်ကျဲၤ ခီဖျိလၢအတၢ်မၤလီၤလးသ့ၣ်တဖၣ်န့ၣ်န့ၣ် ပနၢ်ပၢၢ်အီၤတသ့ဘၣ်အဃိန့ၣ်လီၤ. ဒီးဘၣ်ဃးဒီးပတၢ်ဂ့ၢ်ခိၣ်တီလၢမ့ၢ်ဝဲဒၣ် တၢ်ဆိၣ်ဂ့ၤအကျဲလၢပတဆိကမိၣ်အံၤန့ၣ်န့ၣ် ပကမၤလိဒီးဟံးန့ၢ်သကိး သးဂံၢ်ဘါလၢပှၤခံဂၤအဂ့ၢ်စ့ၢ်ကီးန့ၣ်လီၤ. ဒီးပကမၤလိသကိးပှၤတၢတဂၤအဂ့ၢ် လၢဘၣ်တၢ်ပာ်ဖျါအီၤလၢ မၤတၢ်အဆၢဒိၣ် 3 အဆၢဖိ 1 တုၤလၢ 10 န့ၣ်လီၤ. ဖဲလၢ လံာ်မၤတၢ်အဆၢဒိၣ် 3 အဆၢဖိ 1 တုၤလၢ 10 န့ၣ် ပကထံၣ်ဘၣ် စီၤပ့းတရူး ဒီးစီၤယိၤဟၣ်မၤဘျါဝဲဒၣ် ပှၤတဂၤလၢအခီၣ်ဟးဂီၤလၢအမိၢ်အဟၢဖၢပူၤ အမိၢ်ဒၢလီၢ်ပူၤလံၤလံၤတဂၤအဂ့ၢ်န့ၣ်လီၤ. ဘၣ်တနံၤန့ၣ် စီၤပ့းတရူး ဒီးစီၤယိၤဟၣ်လဲၤဝဲဒၣ်လၢတၢ်လုၢ်ဟံၣ် ဒ်သိးဒီးအဝဲသ့ၣ်တဖၣ် ကလဲၤဒီးဘါထုကဖၣ်တၢ်န့ၣ်လီၤ. ဒီးဖဲလၢအဝဲသ့ၣ်တဖၣ်လဲၤဝဲဒၣ်ဆူတၢ်လုၢ်ဟံၣ်အဆၢကတီၢ်န့ၣ်န့ၣ် လၢတၢ်လုၢ်ဟံၣ် အပဲတြီအခီၣ်ထံးလၢကိးဝဲဒၣ်လၢ ပဲတြီအဃံအလၤခီၣ်ထံးန့ၣ်န့ၣ် ဘၣ်သဂၢၢ်ဘၣ်ဒီးပှၤလၢအခီၣ်တဂ့ၤ လၢအမိၢ်အဟၢဖၢပူၤလံၤလံၤတဂၤန့ၣ်လီၤ. ပှၤတဂၤအံၤန့ၣ်န့ၣ် ဘၣ်တၢ်ဟဲစိာ်အီၤလၢပဲတြီအံၤအခီၣ်ထံးကိးမုၢ်နံၤဒဲး ဒ်သိးဒီးအဝဲဒၣ်ကဃ့တၢ်လၢပှၤလၢဟဲဒီးဘူၣ်ထီၣ်ဘါထီၣ်တၢ်သ့ၣ်တဖၣ်အအိၣ်န့ၣ်လီၤ. ဒီးဖဲလၢအဝဲဒၣ်န့ၣ် ထံၣ်ဝဲဒၣ်စီၤပ့းတရူး ဒီးစီၤယိၤဟၣ်ဟဲနုာ်လီၤအဆၢကတီၢ်န့ၣ် အဝဲဒၣ်မုၢ်လၢ်ဝဲဒၣ်လၢကဒိးန့ၢ်ဘၣ်ဝဲဒၣ်ကျိၣ်စ့ မ့တမ့ၢ်ဒီးတၢ်တခါခါလၢအဝဲသ့ၣ်တဖၣ်အအိၣ် ဘၣ်ဆၣ်သနာ်က့န့ၣ်န့ၣ် စီၤပ့းတရူးန့ၣ်စံးဘၣ်အီၤလၢ ကျိၣ်စ့ဧိၤဒီးထူဧိၤလွဲဧိၤ တအိၣ်ဒီးယၤဘၣ်. ဘၣ်ဆၣ်တၢ်လၢအိၣ်ဒီးယၤန့ၣ် ယကဟ့ၣ်နၤလီၤ. ဖဲန့ၣ်န့ၣ် စီၤပ့းတရူးစံးဘၣ်အီၤလၢ လၢပှၤနစၤရ့းဖိယ့ၣ်ၡူးခရံာ်အမံၤန့ၣ်န့ၣ် ဂဲၤဆၢထၢၣ်ဒီးဟးတက့ၢ်, ဒီးဟံးဃာ်ဝဲဒၣ်အစု, ဒီးဝံၤဆၢထၢၣ်ဝဲဒၣ်န့ၣ်လီၤ. ဖဲန့ၣ်န့ၣ် ပှၤတဂၤလၢအခီၣ်ဟးဂီၤ လၢဟးတသ့ဘၣ်နီတဘျီဘျီ လၢအမိၢ်အဟၢဖၢပူၤလံၤလံၤတဂၤန့ၣ်န့ၣ် အခီၣ်န့ၣ်န့ၣ် အဂံၢ်အဘါဆူၣ်ထီၣ်က့ၤဝဲ, ဒီးတကးဒံးဘၣ်န့ၣ်န့ၣ် ဟးဝဲဒၣ်သ့ထီၣ်က့ၤဝဲဒၣ်န့ၣ်လီၤ. ပမ့ၢ်ကွၢ် ပှၤတဂၤအံၤန့ၣ်န့ၣ် ဃ့တၢ်, ဒီးမုၢ်လၢ်ဝဲဒၣ်လၢကဒိးန့ၢ်ဘၣ်ဝဲဒၣ်ကျိၣ်စ့မ့တမ့ၢ် တၢ်တခါခါလၢအလိၣ်ဝဲဒၣ်လၢအဂီၢ် လၢသးသမူအတၢ်လဲၤပူၤအဂီၢ်, ဘၣ်ဆၣ်သနာ်က့န့ၣ်န့ၣ် ကစၢ်ယွၤကတဲာ်ကတီၤန့ၢ်အီၤတၢ်ဆိၣ်ဂ့ၤ, ကစၢ်ယွၤဟ့ၣ်အီၤတၢ်ဟ့ၣ် လၢအဝဲဒၣ်တထံၣ်စိ ဒီးတဆိကမိၣ်ဘူးဝဲဒၣ်နီတဘျီ လၢမ့ၢ်ဝဲဒၣ်အခီၣ်ကဂ့ၤထီၣ်က့ၤအဂ့ၢ်န့ၣ်ဘၣ်. ဒ်အဝဲဒၣ်တိာ်ပာ်မုၢ်လၢ်ဝဲအသိး, မ့ၢ်တဒိးန့ၢ်ဘၣ်ဝဲဒၣ်ကျိၣ်စ့ဘၣ်ဆၣ်သနာ်က့န့ၣ်န့ၣ် ဒိးန့ၢ်ဘၣ်က့ၤဝဲဒၣ်တၢ်ယါဘျါ, ဒီးအိၣ်ဆူၣ်ချ့ထီၣ်က့ၤဝဲဒၣ်, ဒီးဟးဝဲသ့, လဲၤဝဲသ့, က့ၤက့ၤဝဲဒၣ်သ့, ဒ်သိးဒီးပှၤအဂၤသ့ၣ်တဖၣ်စ့ၢ်ကီးန့ၣ်လီၤ. ဒီးပှၤခံဂၤတဂၤလၢပကမၤလိအဂ့ၢ် ပကဟံးန့ၢ်သကိးသးအဂံၢ်ဘါန့ၣ်န့ၣ် မ့ၢ်ဝဲဒၣ်စီၤပီလူးအဂ့ၢ် လၢအဖျါဝဲဒၣ်ဖဲ 2 ကရံၣ်သူး အဆၢဒိၣ် 12 အဆၢဖိ 1 တုၤလၢ 9 န့ၣ်လီၤ. ဘၣ်တဘျီန့ၣ်န့ၣ် စီၤပီလူးအဝဲဒၣ် ဒိးန့ၢ်ဘၣ်ဝဲဒၣ်တၢ်ထံၣ်လၢအလီၤလး လၢမ့ၢ်ဝဲဒၣ် ဘၣ်တၢ်စိာ်ထီၣ်အီၤလၢ မူခိၣ်သၢတီၤတတီၤန့ၣ်လီၤ. ဒီးမူခိၣ်သၢတီၤတတီၤအံၤန့ၣ်န့ၣ် လံာ်စီဆှံပာ်ဖျါန့ၢ်ပှၤလၢမ့ၢ်ဝဲဒၣ် ပၤရဒံစူၤန့ၣ်လီၤ. ပှၤကူၣ်ဘၣ်ကူၣ်သ့, ပှၤဃုထံလံာ်စီဆှံအခီပညီသ့ၣ်တဖၣ်န့ၣ်န့ၣ် ပာ်ဖျါဝဲဒၣ်လၢ ပၤရဒံစူၤမူခိၣ်သၢတီၤတတီၤအံၤန့ၣ်န့ၣ် မ့ၢ်ဝဲဒၣ် တၢ်လီၢ်လၢကစၢ်ယွၤအိၣ်ဝဲဆိးဝဲဒၣ်အလီၢ်န့ၣ်လီၤ. ဒီးမူခိၣ်တၢတတီၤန့ၣ်န့ၣ် အဝဲသ့ၣ်ပာ်ဖျါဝဲဒၣ်လၢ မ့ၢ်ဝဲဒၣ်တၢ်လီၢ်လၢထိၣ်ဖိလံၣ်ဖိသ့ၣ်တဖၣ်ယူၤဝ့ၤဝီၤအလီၢ်, ဒီးကလံၤအိၣ်အလီၢ်, တကးဒံးဘၣ်န့ၣ် မူခိၣ်လၢခဲအံၤပထံၣ်န့ၢ်အီၤသ့, ဒီးတကးဒံးဘၣ်န့ၣ်န့ၣ် မူခိၣ်ခံတီၤတတီၤန့ၣ်န့ၣ် အဝဲသ့ၣ်တဖၣ်ပာ်ဖျါန့ၢ်ပှၤလၢမ့ၢ်ဝဲဒၣ် မုၢ်လါဆၣ်သ့ၣ်တဖၣ်အိၣ်တၢ်လီၢ်, ဒီးမူခိၣ်သၢတီၤတတီၤန့ၣ်န့ၣ် ဘၣ်တၢ်ပာ်ဖျါအီၤလၢမ့ၢ်ဝဲဒၣ် ကစၢ်ယွၤအိၣ်တၢ်အလီၢ်န့ၣ်လီၤ. မူခိၣ်သၢတီၤတတီၤလၢကစၢ်ယွၤအိၣ်တၢ်လီၢ်အံၤန့ၣ်န့ၣ် ဘၣ်တၢ်ဟ့ၣ်အမံၤလၢ ပၤရဒံစူၤန့ၣ်လီၤ. ပှၤကူၣ်ဘၣ်ကူၣ်သ့သ့ၣ်တဖၣ်န့ၣ်န့ၣ် ထုးထီၣ်ဝဲအခီပညီ ဒီးပာ်ဖျါဝဲဒၣ်လၢ မူခိၣ်သၢတီၤတတီၤ ပၤရဒံစူၤအံၤ ဒ်အမ့ၢ်ဝဲဒၣ်ကစၢ်ယွၤအိၣ်တၢ်အလီၢ်န့ၣ် ပသ့ၣ်ညါလၢ ဘၣ်တၢ်ဟဲခီဖျိအသးလၢ ပၤရၣ်ဖိသ့ၣ်တဖၣ် အတၢ်ဆိကမိၣ်ဆိကမးန့ၣ်လီၤ. ဖဲလၢပၤရၣ်အစီၤပၤန့ၣ်ပၢတၢ်အစိၤန့ၣ်န့ၣ် အဝဲအပှၤတမှံၤ လၢအလီၤဆီသ့ၣ်တဖၣ် ပှၤလၢအရ့ဒိၣ်လၢအဝဲသ့ၣ်တဖၣ်အဂီၢ်န့ၣ်န့ၣ် ဖဲလၢဟဲအိၣ်သကိးအီၤ ဖဲလၢဟဲထံၣ်ဒီးအီၤအဆၢကတီၢ်န့ၣ် အဝဲသ့ၣ်တဖၣ်န့ၣ် ကိးအီၤလၢအဖီကရၢၢ်အပူၤ, ဒီးလၢအဖီကရၢၢ်န့ၣ် အဝဲသ့ၣ်တဖၣ်ဟ့ၣ်ဝဲဒၣ်အမံၤလၢ ပၤရဒံစူၤန့ၣ်လီၤ. ဒီးလၢဖီကရၢၢ်ပူၤအံၤအပူၤန့ၣ်န့ၣ် စီၤပၤသ့ၣ်တဖၣ်န့ၣ်န့ၣ် ကတိၤတၢ်ဒီးပှၤလၢအရ့ဒိၣ်သ့ၣ်တဖၣ် လၢတၢ်ဂ့ၢ်လၢအကါဒိၣ် လၢပှၤအဂၤသ့ၣ်တဖၣ် တကြၢးနၢ်ဟူ တကြၢးသ့ၣ်ညါသ့ၣ်တဖၣ်န့ၣ်လီၤ. ဒ်န့ၣ်အသိးလီၤ စီၤပီလူးစ့ၢ်ကီးန့ၣ် လဲၤတုၤဝဲဒၣ်လၢ မူခိၣ်သၢတီၤတတီၤ ဒီးနၢ်ဟူဝဲဒၣ်တၢ်ကတိၤလၢပှၤကညီစံးကတိၤတသ့, မူခိၣ်ဖိဘီဖိမုၢ်ဖိသ့ၣ်တဖၣ်တၢ်ကတိၤ, ဒီးတကးဒံးဘၣ်ပှၤကညီနၢ်ပၢၢ်တၢ်ကတိၤသ့ၣ်တဖၣ်တသ့လၢဟဲခီဖျိအသးလၢကစၢ်ယွၤအအိၣ်န့ၣ်လီၤ. ဒီးခီဖျိလၢအဝဲဒၣ်နၢ်ဟူဘၣ်ဝဲဒၣ်တၢ်ကတိၤအံၤအဃိန့ၣ်ဒီး အဲၣ်ဒိးပာ်ကဖၢလၢၤဘၣ်အသး, ဘၣ်ဆၣ်သနာ်က့ဒီး တၢ်ကတိၤ ဒီးတၢ်ထံၣ်လၢအဝဲဒၣ် နၢ်ဟူဒီးထံၣ်ဝဲဒၣ်လၢကစၢ်ယွၤအအိၣ်န့ၣ် လီၤလးဝဲဒၣ်ဒိၣ်မးအဃိသတးန့ၣ်ဒီး ဒ်သိးဒီးအသုတပာ်ကဖၢလၢၤဘၣ်အသးအဂီၢ်န့ၣ်န့ၣ် ကစၢ်ယွၤန့ၣ်ဟ့ၣ်လီၤဝဲဒၣ်တၢ်ဆူၣ်တၢ်မဲလၢအဝဲဒၣ်ဖံးညၣ်ကျါန့ၣ်လီၤ. ဒီးတၢ်ကတိၤလၢစီၤပီလူးပာ်ဖျါဝဲလၢ ကစၢ်ယွၤဟ့ၣ်အီၤတၢ်ဆူၣ်တၢ်မဲ အိၣ်လၢအဖံးအညၣ်အကျါအဖီခိၣ်န့ၣ် ပှၤကူၣ်ဘၣ်ကူၣ်သ့သ့ၣ်တဖၣ်န့ၣ်န့ၣ် ထုးထီၣ်ဝဲဒၣ်အခီပညီအါမး, ဒီးအဝဲသ့ၣ်တဖၣ်န့ၣ် ပာ်ဖျါဝဲဒၣ်လၢ စီၤပီလူး ဖဲလၢအလဲၤတၢ်လၢတၢ်မ့ၢ်စ့ကျဲ ဒီးတၢ်ကပီၤလီၤဘၣ်အဆၢကတီၢ်န့ၣ် အမဲာ်ချံန့ၣ်တထံၣ်တၢ်လၢၤဘၣ်. ဘၣ်ဆၣ်သနာ်က့န့ၣ်န့ၣ် ဖဲလၢစီၤအနနံ ပာ်အစုလၢအလိၤ ဒီးမၤဘျါက့ၤအီၤအဆၢကတီၢ်န့ၣ် အမဲာ်ချံန့ၣ်ထံၣ်ထီၣ်က့ၤတၢ် ဒီးဘျါက့ၤဝဲ, ဒီးတၢ်ဆူၣ်တၢ်မဲဝဲအံၤန့ၣ်န့ၣ် ဘၣ်သ့ၣ်သ့ၣ်န့ၣ်ကမ့ၢ်ဝဲဒၣ် ခီဖျိလၢအမဲာ်ချံဘၣ်ဒိတ့ၢ်အဃိသတးဒီး ခိၣ်ဆါတၢ်ဆူးတၢ်ဆါဧါ, မ့တမ့ၢ်တခီန့ၣ်န့ၣ် ခီဖျိလၢအဝဲဒၣ်ဟးဒီးစံၣ်တဲၤတဲလီၤတၢ် ဒီးဘၣ်တၢ်ဆါတခါခါဧါန့ၣ်န့ၣ် အဝဲသ့ၣ်တဖၣ်န့ၣ် ဆိကမိၣ်ဝဲဒၣ် ဒီးထုးထီၣ်ဝဲဒၣ်အခီပညီစ့ၢ်ကီးန့ၣ်လီၤ. ဒီးစီၤပီလူးအဝဲဒၣ်န့ၣ်န့ၣ် ဃ့ဘါထုကဖၣ်တၢ်သပှၢ်ပှၢ်သၢဘျီလၢကစၢ်ယွၤအအိၣ်, ဒ်သိးဒီးကစၢ်ယွၤကထုးထီၣ်ကွံာ်န့ၢ်အီၤ တၢ်ဆှုၣ်တၢ်မဲလၢအအိၣ်လၢအပူၤအံၤန့ၣ်လီၤ. ဘၣ်ဆၣ်သနာ်က့ဒီး တၢ်ဆှုၣ်တၢ်မဲလၢအအိၣ်လၢအပူၤအံၤန့ၣ် တဟးမးဘၣ်. ကစၢ်ယွၤအတၢ်စံးဆၢလၢအဂီၢ်န့ၣ် ပကထံၣ်ဘၣ်လၢအဖျါဝဲဒၣ်ဖဲ 2 ကရံၣ်သူး အဆၢဒိၣ် 12 အဆၢဖိ 9, ဒီးအဝဲဒၣ်စံးဘၣ်ယၤ, ယဘျုးယဖှိၣ်အါလၢနဂီၢ်လံ. အဂ့ၢ်ဒ်အံၤ, ယစိယကမီၤလၢထီၣ်ပှဲၤထီၣ်လၢတၢ်အဂံၢ်စၢ်အဘါစၢ်အပူၤလီၤ. ကစၢ်ယွၤဟ့ၣ်အီၤတၢ်စံးဆၢမ့ၢ်ဒ်အံၤလီၤ. ကစၢ်ယွၤတဲတဲအီၤလၢ မ်တၢ်ဆှုၣ်တၢ်မဲလၢအအိၣ်လၢနပူၤန့ၣ် ဟးမးတက့ၢ်ဘၣ်. ကစၢ်ယွၤတဲအီၤလၢ ဖဲလၢနဂံၢ်စၢ်ဘါစၢ်အကတီၢ်န့ၣ် ယစိယကမီၤလၢအအိၣ်လၢနပူၤန့ၣ် အသဟီၣ်ဆူၣ်ထီၣ်ဒိၣ်ထီၣ်ဝဲန့ၣ်လီၤ. ဒီးစီၤပီလူး ကွၢ်ဆၢၣ်မဲာ်ဘၣ်ဒီး တၢ်ကီတၢ်ခဲအါမးတကးဒံးဘၣ်န့ၣ်န့ၣ် တၢ်ဆှုၣ်တၢ်မဲ လၢအမၤတံာ်တာ်အီၤလၢအအိၣ်ဝဲဒၣ်လၢအပူၤစ့ၢ်ကီးန့ၣ် အိၣ်ဝဲဒၣ် ဘၣ်ဆၣ်သနာ်က့ဒီး ခီဖျိလၢ ကစၢ်ယွၤအစိအကမီၤအသဟီၣ်အဃိဒီး ဟးဒီးစံၣ်တဲၤတဲလီၤဘၣ်တၢ်လၢတၢ်လီၢ်အါပူၤ ဟးဝဲကဲ ဟးဝဲန့ၢ်အဂံၢ်အဘါအိၣ်တကးဒံးဘၣ်န့ၣ် လၢပမ့ၢ်ကွၢ်လၢလံာ်စီဆှံအသီတကတြူၢ်အပူၤဒၣ်လဲာ်န့ၣ်န့ၣ် လံာ်လၢအဝဲဒၣ်ကွဲးဝဲဒၣ်န့ၣ် အိၣ်ဝဲဒၣ်ခဲလၢာ်ခဲဆ့ 13 ဘ့ၣ်, ဒီးလၢ 13 ဘ့ၣ်အပူၤန့ၣ်န့ၣ် အဝဲကွဲးဒၣ်လီၤတံၢ်လီၤဆဲးန့ၣ် အိၣ်ဝဲဒၣ်နွံဘ့ၣ်န့ၣ်လၢ ပထံၣ်ဘၣ်စ့ၢ်ကီးန့ၣ်လီၤ. အဝဲဒၣ်ဃ့ဘါထုကဖၣ်လၢကစၢ်ယွၤ ဒ်သိးဒီးကစၢ်ယွၤကထုးထီၣ်ကွံာ်ဝဲဒၣ် တၢ်ဆှုၣ်တၢ်မဲလၢအအိၣ်ဝဲဒၣ်လၢအပူၤ, ဘၣ်ဆၣ်သနာ်က့န့ၣ် ကစၢ်ယွၤစံးဆၢအီၤလၢ ခီဖျိလၢနဂံၢ်စၢ်ဘါစၢ်အဃိ ယစိယကမီၤလၢအအိၣ်လၢနပူၤန့ၣ် အသဟီၣ်ဆူၣ်ထီၣ်လီၤ. ကစၢ်ယွၤဟ့ၣ်အီၤတၢ်စံးဆၢလၢအဝဲဒၣ်တဆိကမိၣ်, ဒီးဒ်အဝဲဒၣ်ဃ့ဘါထုကဖၣ်အသိးန့ၣ် ကစၢ်ယွၤတစံးဆၢအီၤဘၣ်. ကစၢ်ယွၤစံးဆၢအီၤလၢတၢ်လၢအဂ့ၤန့ၢ်ဒံး အဝဲဒၣ်ဃ့ဘါထုကဖၣ်စ့ၢ်ကီးန့ၣ်လီၤ. ဒီးဘၣ်ဃးလၢတၢ်ဂ့ၢ်ဝဲအံၤအဖီခိၣ်စ့ၢ်ကီး ယအဲၣ်ဒိးအုၣ်ယသးတဆံးတက့ၢ်စ့ၢ်ကီးန့ၣ်လီၤ. လၢပူၤကွံာ် 7 နံၣ် 8 နံၣ်န့ၣ်န့ၣ် ယသကိးမုၣ်တဂၤ ကိးယၤဒ်သိးဒီး ယကလဲၤလၢအဝဲသ့ၣ်အသဝီ, ဒီးဟ့ၣ်ခီဟ့ၣ်နီၤဘၣ်ဃးဒီး သီတူၢ်တၢ်ဒ့, ဒီးတကးဒံးဘၣ်န့ၣ် အဝဲတဲယၤဒ်သိး ယကကိးဒီးယကဃုသရၣ်လၢကလဲၤသိၣ်လိခံဘီတဂၤစ့ၢ်ကီးန့ၣ်လီၤ. ဒီးဖဲန့ၣ်န့ၣ် ယအၢၣ်လီၤအီၤလၢယကလဲၤ ဒီးယကဃုန့ၢ်အီၤစ့ၢ်ကီးသရၣ်, ဒီးယသကိးမုၣ်လၢ ကိးယၤန့ၣ်န့ၣ် ကိးယၤဘၣ်ဆၣ်သနာ်က့န့ၣ်န့ၣ် တမ့ၢ်စ့ၢ်ကီးအဝဲဒၣ်အတၢ်အိၣ်ဖှိၣ်ဘၣ်. မ့ၢ်ဝဲဒၣ်တၢ်အိၣ်ဖှိၣ်အဂၤတဖု လၢဃ့ဝဲဒၣ်အဝဲတၢ်မၤစၢၤဒ်သိးကဃုန့ၢ်အီၤသရၣ်, ဒီးယသကိးန့ၣ်ဟဲတဲယၤ ဒီးဖဲလၢ ယအၢၣ်လီၤဝံၤအဆၢကတီၢ်န့ၣ် ယစးထီၣ်ဃုသရၣ်လၢကလဲၤဒီး ဟ့ၣ်ခီဟ့ၣ်နီၤ ခံဘီတၢ်မၤလိ တၢ်ဒ့တၢ်မၤလိ, ဒီးယဟးသံကွၢ်ပှၤလၢယသ့ၣ်ညါအိၣ်တမံၤန့ၣ်န့ၣ် ယဟးသံကွၢ်, ဒီးယဟးသံကွၢ်အီၤညီန့ၣ် ခီဖျိလၢတၢ်ဆၢကတီၢ်ဘူးထီၣ်ဒီးဘၣ်လၢ တၢ်ကိၢ်ခါအဆၢကတီၢ်အဃိသတးန့ၣ် အါဒၣ်တက့ၢ်ပှၤတချုးဘၣ်. ဒီးယသံကွၢ်တဂၤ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  နာ်က့ဝဲတချုးနီတဂၤ, ဒီးတၢ်ဆၢကတီၢ်န့ၣ်ဘူးထီၣ်လံ ယကဘၣ်မၤဒ်လဲၣ် ကစၢ်ယွၤဧၢ, ဝံသးစူၤဆှၢလီၤန့ၢ်ယၤ သရၣ်တဂၤ လၢကလဲၤဒီးဟ့ၣ်ခီဟ့ၣ်နီၤတၢ်, ဒီးဖဲန့ၣ်ယဃ့အဘျီဘျီ ယဃ့လၢတၢ်နာ်အပူၤ ဘၣ်ဆၣ်သနာ်က့န့ၣ် ကစၢ်ယွၤတစံးဆၢယတၢ်ထုကဖၣ်ဘၣ်. ဒီးခီဖျိလၢတၢ်ဆၢကတီၢ်ဘူးထီၣ်လံအဃိသတးန့ၣ်န့ၣ် ယက့ၤတဲက့ၤယသကိးမုၣ်လၢ ယဃုသရၣ်တဘၣ်ဘၣ်, မ့မ့ၢ်ယၤန့ၣ်န့ၣ် ယကလဲၤ, ဘၣ်ဆၣ်သနာ်က့ခံဘီသရၣ်န့ၣ်န့ၣ် ယဃုတဘၣ်ဘၣ်န့ၣ်လီၤ. ဒီးအဝဲန့ၣ်န့ၣ် က့ၤတဲယၤဒီးတၢ်ဆၢကတီၢ်န့ၣ်ဘူးထီၣ်လံ, ပကက့ၤတဲက့ၤ ပှၤဘၣ်မူဘၣ်ဒါတၢ်အိၣ်ဖှိၣ်အံၤဒ်လဲၣ်ဘၣ်နီၤ, ခီဖျိလၢတၢ်ဆၢကတီၢ်ဘူးထီၣ်လံအဃိန့ၣ် သးမဲာ်ကိၢ်, ဒီးတကးဒံးဘၣ်န့ၣ်န့ၣ် အဝဲစ့ၢ်ကီးန့ၣ် ဘၣ်ကိၢ်ဘၣ်ဂီၤတၢ် ဒီးခီဖျိလၢယအၢၣ်လီၤဘၣ်အဝဲအဃိသတးန့ၣ်ဒီး ယၤနာ်က့လီၤန့ၣ်န့ၣ် ယဘၣ်ကိၢ်ဘၣ်ဂီၤတၢ် လၢတၢ်ဂ့ၢ်တခါအံၤအဖီခိၣ်, ဘၣ်ဆၣ်သနာ်က့န့ၣ်န့ၣ် ဆၢကတီၢ်ဘူးထီၣ်, ဒီးယဃုသရၣ်တဘၣ်ဘၣ်, ဒီးဘူၣ်ထီၣ်ဝဲဒၣ်လၢယကလဲၤဘီန့ၣ် ယတဲလီၤတၢ်အိၣ်ဖှိၣ်လၢ သရၣ်န့ၣ် ယဃုအီၤတဘၣ်ဘၣ် ဒီးယကလဲၤတဂၤလီၤ. ဘၣ်အဝဲသ့ၣ်တဲမ့ၢ်ဟဲတဂၤလီၤ. ဒီးယလဲၤတုၤလီၤ. ယလဲၤတုၤ ဒီးပမၤလိသကိးတၢ် တနွံဝံၤအလီၢ်ခံန့ၣ်န့ၣ် တၢ်အိၣ်ဖှိၣ်သးပှၢ်လၢဘၣ်မူဘၣ်ဒါ လၢတၢ်ဒ့တကပၤန့ၣ်န့ၣ် ဟဲအိၣ်သကိးယၤ ဘျီဒုပကတိၤသကိးတၢ်, ပကတိၤသကိးတၢ်လီၤန့ၣ် အဝဲတဲယၤ, သရၣ်မုၣ်ဧၢ, လၢနဟဲကိးသရၣ်တန့ၢ်, နဃုန့ၢ်ပှၤသရၣ်တန့ၢ်န့ၣ် မ့ၢ်တၢ်ဆိၣ်ဂ့ၤဖးဒိၣ်တခါလီၤ. ဘၣ်မနုၤလဲၣ်န့ၣ်န့ၣ် သရၣ်မ့ၢ်ဟဲ ဒီးနဃုသရၣ်မံန့ၢ်န့ၣ်န့ၣ် ကကဲထီၣ်တၢ်ကီတၢ်ခဲလၢပဂီၢ်. ဘၣ်မနုၤလဲၣ်န့ၣ်န့ၣ် တၢ်အိၣ်ဖှိၣ်ဖိလၢတဲပှၤလၢကထီၣ်တၢ်မၤလိသ့ၣ်တဖၣ်န့ၣ်န့ၣ် အခဲအံၤန့ၣ် ဟးမၤသကိးတၢ် ဒီးဘၣ်လၢတၢ်မၤဆၢကတီၢ်အဃိသတးန့ၣ်န့ၣ် တအိၣ်လၢၤနီတဂၤလၢၤဘၣ်. တကးဒံးဘၣ်န့ၣ် ခံဘီလၢအိၣ်လၢပအိၣ်န့ၣ်န့ၣ် ဟးဂီၤဝဲဒၣ် စ့ၢ်ကီးန့ၣ်လီၤ. ဒီးဖဲလၢယနၢ်ဟူ အဝဲဒၣ်အတၢ်ကတိၤဝဲန့ၣ်န့ၣ် တဘျီဃီန့ၣ်န့ၣ် ယပလၢၢ်ဘၣ်. တဘျီဃီလၢကစၢ်ယွၤအတၢ်ထံၣ်စိ ဒီးတကးဒံးဘၣ်န့ၣ် ကစၢ်ယွၤအတၢ်သုးတၢ်ကျဲၤလၢပဂီၢ်န့ၣ်န့ၣ် ပတထံၣ်သ့ၣ်ညါဆိနီတဂၤဘၣ်. အဃိန့ၣ် ပဃ့ဘါထုကဖၣ်တၢ်လၢကစၢ်ယွၤအအိၣ် ဒ်သိးဒီး အဝဲကမၤစၢၤပှၤတဘျီတခီၣ် ဒ်သိးပတၢ်လိၣ်ဘၣ်အသိးလၢပဃ့အီၤဘၣ်ဆၣ်သနာ်က့န့ၣ်န့ၣ် အဝဲန့ၣ်သုးကျဲၤကတဲာ်ကတီၤတၢ်ဆိၣ်ဂ့ၤ အကျဲအဂၤတမံၤလၢအဂ့ၤန့ၢ်ဒံးပတၢ်ထုကဖၣ် အဂ့ၤန့ၢ်ဒံးပတၢ်ဃ့န့ၣ်န့ၣ် ပထံၣ်အီၤသ့ဝဲဒၣ်စ့ၢ်ကီးန့ၣ်လီၤ. ဒီးအအံၤန့ၣ်န့ၣ်မ့ၢ်ဝဲဒၣ် ယတၢ်အုၣ်သးတဆံးတက့ၢ် လၢယတၢ်လဲၤခီဖျိလၢကစၢ်ယွၤမၤဘၣ်ယၤ ခီဖျိလၢတၢ်ဆိၣ်ဂ့ၤအကျဲအဂၤတမံၤ လၢယထံၣ်တသ့ယနၢ်ပၢၢ်တသ့အပူၤစ့ၢ်ကီးန့ၣ်လီၤ. ဒီးလၢလံာ်စံၣ်တဲၤတဲလီၤတၢ် အဆၢဒိၣ် 3 အဆၢဖိ 11 န့ၣ်န့ၣ် ပာ်ဖျါန့ၢ်ပှၤလၢ ယွၤမၤကယဲၢ်တၢ်ခဲလၢာ် အိၣ်ဒီးအဃံအလၤလၢအကတီၢ်ဒၣ်ဝဲ, ဒီးပာ်တၢ်အထူအယိာ်လၢအသးကံၢ်ပူၤ, ဘၣ်ဆၣ်ဒီးတၢ်လၢယွၤမၤဝဲလၢအခီၣ်ထံးပၢၢ်လၢအကတၢၢ်န့ၣ် ပှၤကညီအနၢ်တပၢၢ်ဘၣ်နီတဂၤဘၣ်. ဒ်ပတၢ်ဂ့ၢ်မိၢ်ပှၢ်လၢအစံးဘၣ်ပှၤ တၢ်ဆိၣ်ဂ့ၤအကျဲလၢပတဆိကမိၣ်အသိးန့ၣ်, တဘျီဘျီလၢပတၢ်အိၣ်မူအပူၤ လၢတၢ်လၢပသးလီအီၤ ဒီးတၢ်လၢပလိၣ်ဘၣ်အီၤသ့ၣ်တဖၣ်န့ၣ်န့ၣ်, ပမ့ၢ်ဃ့လၢကစၢ်ယွၤ, ဒီးအဝဲဒၣ်မ့ၢ်တစံးဆၢပှၤ, ဒီးပမ့ၢ်တဒိးန့ၢ်ဘၣ်တၢ်စံးဆၢဒ်ပဃ့အဝဲဒၣ်အသိးဘၣ်ဆၣ်သနာ်က့န့ၣ်န့ၣ်, ပတဘၣ်မ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်သူၣ်လီၤဘှံး တၢ်သးလီၤဘှါ လၢကစၢ်ယွၤတစံးဆၢပတၢ်ထုကဖၣ်သ့ၣ်တဖၣ်အံၤအဃိဘၣ်. မ့မ့ၢ်တခီန့ၣ်န့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢဆိကမိၣ် ဒီးဂံၢ်ထီၣ်က့ၤ တၢ်ဆိၣ်ဂ့ၤလၢကစၢ်ယွၤကတဲာ်ကတီၤ ဒီးဟ့ၣ်ပှၤလၢကျဲအဂၤတဘိန့ၣ် မ့ၢ်တၢ်မနုၤသ့ၣ်တဖၣ်လဲၣ်. န့ၣ်သတးဒီးန့ၣ် ပကဒိးန့ၢ်ဘၣ် တၢ်သူၣ်မံတၢ်သးမုာ်တကးဒံးဘၣ်န့ၣ် လၢပတၢ်အိၣ်မူပူၤန့ၣ် ပကမ့ၢ်စ့ၢ်ကီးပှၤသ့ၣ်တဖၣ်လၢ ဘၣ်ဘျုးဘၣ်ဆိၣ်ဂ့ၤအါန့ၢ်ဒံးအလီၢ်န့ၣ်န့ၣ် မ့ၢ်ဝဲဒၣ် တၢ်ဟ့ၣ်ဂံၢ်ဟ့ၣ်ဘါတဆံးတက့ၢ်လၢမုၢ်ဂီၤဒီးနၣ်ရံၣ်ခဲအံၤစ့ၢ်ကီးန့ၣ်လီၤ. မ်ယွၤကဆိၣ်ဂ့ၤကလုၢ်ကထါ ဒီးဆိၣ်ဂ့ၤပှၤကိးဒံးနီၢ်ဂၤဒဲးန့ၣ်တက့ၢ်. တၢ်ဘျုး.